ဂီၤလၢအဂ့ၤ ဂီၤလၢအဂ့ၤ ပုၢ်ဖိဝဲၢ်ဖိတံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်နီၤ, တဂီၤညါအံၤ ယကတဲကဒီးတၢ်ကစီၣ်ပိာ်ထွဲနီၤ, ဖဲမနၤယတဲပာ်တ့ၢ်ဃာ်နီၤ, တၢ်ကစီၣ်တခါအံၤန့ၣ် ယဖိးလီၤထဲလၢ YouTube ပူၤလီၤနီၤ, လၢ Facebook ပူၤယတဖိးလီၤဘၣ်. အဃိသတးဒီးန့ၣ်ဒီး ပှၤကွၢ်တၢ်ကစီၣ်လၢ YouTube ပူၤသ့ၣ်တဖၣ်နီၤ သုကကွၢ်ဘၣ်ဝဲဒၣ်နီၤ, ကဲဝဲဒၣ်တၢ်ကစီၣ်ပိာ်ထွဲဘၣ်ဃးလိာ်သးဒီးနီၤ ပယီၤန့ၣ် ဟဲအိၣ်ဖှိၣ်ဝဲဒၣ် ဖဲဝ့ၢ်ဘီကီးနီၤ, ဒီးတၢ်ဟဲအိၣ်ဖှိၣ်ဖဲအမုၢ်လွံၢ်နံၤဖဲအပူၤကွံာ်န့ၣ်ဒီး ပှၤလၢဟဲထီၣ်တၢ်အိၣ်ဖှိၣ်န့ၣ် ဒ်သိးဒီးယတဲပၠးဖဲမဟါ အိၣ်ဝဲဒၣ် Laos နီၤ, အိၣ်ဝဲဒၣ် Cambodia နီၤ, အိၣ်ဝဲဒၣ် Vietnam အခၢၣ်စး ဝံၤဘျီန့ၣ် အိၣ်ဝဲဒၣ်ယိၤ အိၣ်ဝဲဒၣ်ဒီးပယီၤနီၤ. ဒီးတၢ်အိၣ်ဖှိၣ်အဘျီဝဲန့ၣ်န့ၣ် ဒ်သိးဒီးယတဲဖဲမနၤန့ၣ်လီၤ. ထံကီၢ်လၢတဟဲဘၣ်န့ၣ် ဒ်အမ့ၢ်ဝဲဒၣ် Malaysia, Philippines နီၤ, Indonesia ဝံၤဘျီန့ၣ်ဒီး Singapore ကီၢ်လွံၢ်ဘ့ၣ်န့ၣ်တဟဲဘၣ်. အဃိသတးဒီးန့ၣ် တၢ်အိၣ်ဖှိၣ်တဘျီအံၤန့ၣ်နီၤ လၢယိၤတကပၤဃီန့ၣ် အဝဲပာ်ဖျါထီၣ်ဝဲဒၣ်ဒ်အံၤနီၤ, တၢ်ကစီၣ်ပိာ်ထွဲဖဲမဟါန့ၣ်လီၤ. ဖဲ 23, 12, 2022 Manager Online အတၢ်ကစီၣ် အဝဲကွဲးကဒီးဝဲဒၣ်ဒ်အံၤ, တဲဝဲဒၣ်တၢ်အိၣ်ဖှိၣ်ဖဲမဟါန့ၣ်နီၤ တမ့ၢ် ASEAN ကီၢ်စၢဖှိၣ်အတၢ်အိၣ်ဖှိၣ်ဘၣ်. အခီပညီန့ၣ် ကဲဝဲဒၣ် မ့မ့ၢ် ASEAN ထံကီၢ်အတၢ်အိၣ်ဖှိၣ်န့ၣ်ဒီး အခီပညီ ပှၤဟဲအိၣ်ဖှိၣ်န့ၣ် ကဘၣ်ကူဝဲဒၣ်ထံကီၢ်ကိးဘ့ၣ်ဒဲး, ဘၣ်ဆၣ်နာ်က့ တၢ်အိၣ်ဖှိၣ်တဘျီညါအံၤန့ၣ်ဒီး ဟဲဝဲဒၣ်တက့ၢ်လီၤ, တက့ၢ်တခီလီၤ, တပှဲၤဘၣ်. အဃိသတးန့ၣ် တဲဝဲဒၣ်တမ့ၢ် ASEAN အတၢ်အိၣ်ဖှိၣ်ဘၣ်, ဒီးတၢ်အိၣ်ဖှိၣ်အဝဲအံၤန့ၣ် တဲဝဲဒၣ်အတၢ်ပညိၣ်န့ၣ် မ့ၢ်ဒ်သိးဒီး တဲဝဲ ကမၤလီၤစှၤ ကမၤလီၤမၢ်ကွံာ်ဝဲဒၣ်တၢ်သဘံၣ်ဘုၣ် လၢအကဲထီၣ်သးလၢကီၢ်ပယီၤပူၤ ဒီးသူၣ်ထီၣ်က့ၤဝဲဒၣ် တၢ်မုာ်တၢ်ခုၣ်န့ၣ်လီၤ. အဝဲန့ၣ်လၢယိၤတကပၤ ပဒိၣ်ထံဂုၤကီၢ်ဂၤဝဲၤကျိၤခိၣ် အပှၤကတိၤတၢ်ပၢ ဝံၤဘျီန့ၣ် လၢပယီၤတပၤသနာ်က့ပှၤ အဝဲဒၣ်ခီဖျိလၢဟဲအိၣ်ဖှိၣ်ဘၣ်ဝဲဒၣ်ဒီးထံကီၢ်လၢ တၢ်အဲၣ်ဘၣ်အီၤ တၢ်အိၣ်ဃူအီၤသ့ၣ်တဖၣ်အဃိန့ၣ် ပယီၤန့ၣ် အဝဲဟဲအိၣ်ဖှိၣ်ဝဲဒၣ်ပှၤလၢအဟဲထီၣ်တၢ်အိၣ်ဖှိၣ်န့ၣ် ကိးဝဲဒၣ် ဝါနၤ မီၣ်လွံၢ်တဂၤ ကဲဝဲဒၣ်ထံဂုၤကီၢ်ဂၤဝဲၤကျိၤခိၣ် လၢပယီၤတကပၤန့ၣ်လီၤ. ဝံၤဘျီန့ၣ်ဒီး အဝဲဟဲကွဲဃုာ်စ့ၢ်ကီးဝဲဒၣ်ဒီး ကၣ်စီ တၢ်လၢကၣ်စီန့ၣ် ကဲဝဲဒၣ် ပဒိၣ်ဘၣ်ထွဲဘၣ်ဃးလိာ်သးဒီးတၢ်ဘျၢလီၤမုၢ်ကျိၤဝဲၤကွာ် ဝံၤဘျီန့ၣ် ဟဲကိးစ့ၢ်ကီးဝဲဒၣ်ဒီး ကိကိလဲၣ် အဝဲအံၤကဲစ့ၢ်ကီးဝဲဒၣ်ပဒိၣ်ဖးဒိၣ်တဂၤ အဝဲန့ၣ် လၢပယီၤတကပၤ တၢ်အိၣ်ဖှိၣ်ဝံၤဘျီန့ၣ် အဝဲဒၣ်ပာ်ဖျါထီၣ်စ့ၢ်ကီးဝဲဒၣ်အတၢ်ထံၣ်ဒ်အံၤ ကွဲးဝဲဒၣ်ဒ်အံၤ လၢပယီၤတကပၤန့ၣ် တဲဝဲဒၣ်လၢယိၤကျိာ်တဲဝဲဒၣ် คำแถลงของพม่าระบุว่า คณะผู้แทนได้อธิบายกิจกรรมการก่อการร้ายของกองกำลังพิทักษ์ประชาชน PDF ที่เชื่อมโยงกับรัฐบาลแห่งเอกภาพแห่งชาติ NUG တဲဝဲဒၣ် ပယီၤတကပၤန့ၣ် တဲဝဲဒၣ်လၢတၢ်အိၣ်ဖှိၣ်တဘျီညါန့ၣ် အဝဲသူဝဲဒၣ်တၢ်ဆၢကတီၢ်ဒ်အံၤ, သူဝဲဒၣ်တၢ်ဆၢကတီၢ်န့ၣ် ကတိၤပာ်ဖျါထီၣ်ဝဲ PDF အဂ့ၢ်အကျိၤ လၢအဝဲသ့ၣ်တဖၣ်န့ၣ် ဘံဘူစၢၤသၢဘၣ်ထွဲလိာ်သးဒီး NUG ပဒိၣ်သဃဲၤတဖုအံၤ အဂ့ၢ်အကျိၤန့ၣ်လီၤ. အခီပညီန့ၣ် အဝဲတဲဖျါထီၣ်ဝဲဒၣ် PDF ဒီး NUG အဂ့ၢ်အကျိၤန့ၣ် မ့ၢ်တဲဝဲဒၣ်ဒ်လဲၣ်ဒုးတဲတဘၣ်ဘၣ်. ယဆိကမိၣ်သးလၢကတဲအၢတဲသီ တဲဂ့ၤတဲဝါဝဲဒၣ်ဒုး ယဆိကမိၣ်သးလၢတအိၣ်ဘၣ်. အိၣ်လၢကတဲအၢတဲသီဝဲ, ကတဲဒုးနၢ်ဟူဝဲဒၣ်ယိၤသ့ၣ်တဖၣ်, ကတဲဒုးနၢ်ဟူဝဲဒၣ် Laos သ့ၣ်တဖၣ်, ကတဲဒုးနၢ်ဟူဝဲဒၣ် Cambodia, ကတဲဒုးနၢ်ဟူဝဲဒၣ် Vietnam လၢ PDF န့ၣ် အၢသီကန့ၣ်ကန့ၣ် NUG ပဒိၣ်န့ၣ် တကျၢၤဘျုးဘၣ်ကန့ၣ်ကန့ၣ် ယဆိကမိၣ်ဒ်န့ၣ်, လီၤတံၢ်လီၤပယီၤန့ၣ် တမ့ၢ်လၢအကကတိၤဂ့ၤပှၤဂၤသ့ဘၣ်, ကကတိၤအၢဝဲဒၣ်လိၤလိၤလီၤ. အဃိသတးန့ၣ် အဝဲတဲကဒီးဝဲဒၣ်ဒ်အံၤ, ခီဖျိလၢအဝဲဒၣ်ရှဲပၠးဝဲဒၣ် NUG ပဒိၣ်သဃဲၤအဂ့ၢ်ကျိၤန့ၣ် လၢပယီၤအခၢၣ်စးန့ၣ် ဃ့ထီၣ်ဝဲဒၣ်ဒ်အံၤ, ယိၤကွဲးဝဲဒၣ်ဒ်အံၤ, คณะผู้แทนพม่าขอเรียกร้องให้ประเทศสมาชิกอาเซียน ประณามกิจกรรมการก่อการร้ายของ NUG และ PDF และไม่แสดงการสนับสนุน หรือให้ความช่วยเหลือในด้านสิ่งของและเงินทุนแก่องค์กรก่อการร้าย ထံၣ်ဧါန့ၣ် တဲဝဲဒၣ်လိၤလိၤလီၤ. ပယီၤ အထွံၣ်ဖးသၢဒုလွံၢ်ဒုလၢဟဲအိၣ်ဖှိၣ်အံၤန့ၣ် တဲဝဲဒၣ်လၢတၢ်အဃိသတးန့ၣ် ပဃ့ထီၣ်လၢ ASEAN အကီၢ်စၢဖှိၣ်သ့ၣ်တဖၣ်န့ၣ် မ်ကထီဒါဝဲဒၣ် ပှၤအၢပှၤသီ NUG ဒီး PDF သ့ၣ်တဖၣ်အံၤန့ၣ် မ်ပကထီဒါတဲဝဲဒၣ်, ဃ့ထီၣ်ဝဲဒၣ်လၢ ASEAN ကထီဒါ NUG PDF သ့ၣ်တဖၣ်အံၤ ဝံၤဘျီန့ၣ် ဆီၣ်ထွဲ ဟ့ၣ်တၢ်မၤစၢၤ ဘၣ်ဃးဒီးတၢ်ဖိတၢ်လံၤမ့ၢ်ဂ့ၤ ဒီးကျိၣ်ဒီးစ့ ဆူပှၤအၢပှၤသီတဖုအံၤတဂ့ၤ. ထံၣ်ယၤန့ၣ် ပယီၤသူဝဲဒၣ်တၢ်ဆၢကတီၢ်ဖဲ မုၢ်လွံၢ်နံၤန့ၣ် တဲအၢတဲသီဝဲဒၣ် ကိးဝဲဒၣ် NUG ဒီး PDF န့ၣ် လၢပှၤအၢပှၤသီ တၢ်ကရၢကရိလၢတဖိးသဲစးဘၣ်. အဃိန့ၣ် တဲဝဲဒၣ် ASEAN ကီၢ်စၢဖှိၣ်ဧၢ, ဆီၣ်ထွဲမၤစၢၤအီၤတဂ့ၤ, ဟ့ၣ်အီၤတၢ်ဖိတၢ်လံၤနီတမံၤတဂ့ၤ, ဟ့ၣ်အီၤကျိၣ်စ့တဂ့ၤ, ပှၤအၢပှၤသီလီၤ ပှၤတဖုအံၤန့ၣ်. နထံၣ်ယၤန့ၣ်, နထံၣ်ယၤန့ၣ် အဝဲန့ၣ် ပယီၤသူဝဲဒၣ်တၢ်ဆၢကတီၢ်ဖဲမဟါတနံၤ လၢကတိၤအၢကတိၤသီဝဲဒၣ် NUG ဒီး PDF န့ၣ်လီၤ. အဃိသတးဒီးန့ၣ် တဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤန့ၣ် ASEAN ထံကီၢ်သ့ၣ်တဖၣ်ဒီးပယီၤ, ASEAN ထံကီၢ်ဒီးပယီၤ အဘၢၣ်စၢၤန့ၣ် ဖ့ၣ်ဆၢထီၣ်ဝဲဒၣ်ဖဲ မင်းအောင်လှိုင် ဟံးဆူၣ်ကွံာ်ဝဲဒၣ် တၢ်စိတၢ်ကမီၤဝံၤအလီၢ်ခံန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ, อาเซียนที่ตัดสินใจตามหลักฉันทามติ ได้เห็นพ้องเมื่อเดือนที่ผ่านมา ที่จะกีดกันนายพลพม่าไปจนถึงพวกเขาจะปฏิบัติตามแผนสันติภาพที่ชะงักงัน ซึ่งยังคงเป็นกระบวนการทางการทูตเพียงกระบวนการเดียวในตอนนี้ တဲဝဲဒၣ်လၢ ASEAN ကီၢ်စၢဖှိၣ်န့ၣ်ဒုးအိၣ်ဃုာ်စ့ၢ်ကီးဒီးအတၢ်ထံၣ်လီၤပလိာ် ဖဲအပူၤကွံာ်မဟါတလါ တဲဝဲဒၣ်လၢက တဟ့ၣ်ဝဲဒၣ်ပယီၤ သုးခိၣ်သုးနၢ်အပဒိၣ်သ့ၣ်တဖၣ်န့ၣ် လၢ ကဘၣ်ဟဲအိၣ်ဖှိၣ်တဂ့ၤ ခီဖျိလၢအဝဲဒၣ်အတၢ်ဖံးတၢ်မၤသ့ၣ်တဖၣ်န့ၣ် လၢတၢ်မုာ်တၢ်ခုၣ်အကျဲန့ၣ် တလဲၤထီၣ်လဲၤထီဘၣ်. ဝံၤဘျီန့ၣ်ဒီး တဲဝဲဒၣ်ခါခါအံၤန့ၣ် ကျဲလၢကစံးကတိၤသကိးက့ၤတၢ်န့ၣ် အိၣ်ဒၣ်တၢ်ထဲတဘိလီၤ. အခီပညီကဘၣ်သူဝဲဒၣ်လၢ အဝဲယိၤကိးဝဲဒၣ် ทางการทูต လၢမီၤသီ အကျိၤအကျဲန့ၣ်လီၤ. အခီပညီမီၤသီတကိးမီၤသီန့ၣ်ဒီး ကဘၣ်ဟဲထံၣ်လီၤက့ၤသး တၢၣ်ပီၣ်သကိးလီၤက့ၤသး ဘၣ်ဃးဒီးကီၢ်ပယီၤအတၢ်ဂ့ၢ်ကီသ့ၣ်တဖၣ်အံၤန့ၣ်လီၤ. ဒီးတဲဝဲဒၣ် တၢ်အိၣ်ဖှိၣ်ထံၣ်လိာ်သးဖဲမုၢ်လွံၢ်နံၤအပူၤကွံာ်အံၤန့ၣ် ကဲဝဲဒၣ် တၢ်အိၣ်ဖှိၣ်ကိၢ်ကိၢ်လၢၤလၢၤ, ဘၣ်မနုၤဃိသတးလဲၣ်, ကဲ တချုးလၢအသူဝဲသ့ၣ်တဖၣ်အိၣ်ဖှိၣ်ဘၣ်တနံၤ, မုၢ်လွံၢ်နံၤအသူဝဲအိၣ်ဖှိၣ်, မုၢ်သၢနံၤဖဲအပူၤကွံာ်န့ၣ် UN အသူဝဲသ့ၣ်တဖၣ်အိၣ်ဖှိၣ် ဒီးအိၣ်ဒီးတၢ်ဆၢတဲာ် ဘၣ်ဃးဒီးပယီၤကီၢ်တဘ့ၣ်အံၤအဂ့ၢ်အကျိၤ, တဲဝဲဒၣ်အဝဲအံၤန့ၣ် မ့ၢ်ဝဲဒၣ်တၢ်အိၣ်ဖှိၣ်ဒီးတၢ်ဆၢတဲာ် ဘၣ်ဃးဒီးပယီၤအဂ့ၢ်အကျိၤန့ၣ် လၢ 74 နံၣ်အတီၢ်ပူၤ, ဒီး UN ဒီးကီၢ်စၢဖှိၣ်သ့ၣ်တဖၣ်န့ၣ် ဆီၣ်သနံးဝဲဒၣ်ပယီၤန့ၣ် တဲဝဲဒၣ် မ်အကဘၣ်ပတုာ်ကွံာ် တၢ်ဆူၣ်မဲာ်ကဲၤမဲာ်သ့ၣ်တဖၣ်လၢထံလီၢ်ကီၢ်ပူၤ, ဝံၤဘျီန့ၣ် မ်ကပျၢ်ကွံာ်ပှၤလၢ ဘၣ်တၢ်ဖီၣ်အီၤလၢအတၢ်ကမၣ်တအိၣ်ဘၣ်သ့ၣ်တဖၣ်ခဲလၢာ်တက့ၢ်. အဝဲန့ၣ်မုၢ်သၢနံၤ UN သ့ၣ်တဖၣ်အိၣ်ဖှိၣ် တၢၣ်ပီၣ်တၢၣ်ပီဆီၣ်သနံးဝဲဒၣ်ပယီၤဒ်အံၤ ဒီးအိၣ်ဒီးတၢ်ဆၢတဲာ် ဟဲထီၣ်ဝဲဒၣ်ဒ်သိးဒ်ယတဲမုၢ်ကီၢ်န့ၣ် မုၢ်သၢနံၤ, မုၢ်လွံၢ်နံၤန့ၣ် ယိၤ, ပယီၤ, လါ, Vietnam, Cambodia အိၣ်ဖှိၣ်သကိးဒီးဃဲ နထံၣ်ဧါန့ၣ် တၢ်မၤဆဲးအဲၣ်တၢ်တဲလိၤလိၤ, တၢ်တပာ်လုၢ်တပာ်ပှ့ၤ တယူးယီၣ်ပာ်ကဲ ဟီၣ်ခိၣ်ဒီဖျၢၣ်အတၢ်ဆၢတဲာ်ဘၣ်. နထံၣ်ဧါန့ၣ် ဆိကမိၣ်လီၤဝဲဒၣ်သးဒ်အ့ၣ်ခိၣ်လိၣ်တလိၤသန့ၣ် ကီၢ်ယဲၢ်ဘ့ၣ်အံၤ ပှၤမ့ၢ်ဟဲခးပၢၢ်ဝဲဒၣ် ပှၤမ့ၢ်ဘံၣ်န့ၢ်ဆူၣ်ဘၣ်ဖုးအီၤလၢမုၢ်ကျိၤဝဲၤကွာ်ဒီး နယိၤကွၢ်နာ်က့ တမ့ၢ်လၢမုၢ်ကျိၤဝဲၤကွာ်ဂ့ၤထဲန့ၣ်တၢ်ဘၣ် ခါခါအံၤန့ၣ် ပမ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ် တမ့ၢ်လၢဂ့ၤထဲန့ၣ်တၢ်ဘၣ်. အဃိသတးဒီးန့ၣ် လီၤလဲၣ်လီၤဘူးထီၣ်အသးကဲ ပကဟဲကွၢ်ကဒါက့ၤလၢ Malaysia တကပၤ ထံကီၢ်လၢတဟဲအိၣ်ဖှိၣ်ဘၣ်န့ၣ် အဝဲကွဲးဝဲဒၣ်လၢယိၤကျိာ်ဒ်အံၤ, มาเลเซียยืนยันจะไม่เข้าร่วมการประชุมที่กรุงเทพ แต่ไม่ให้เหตุผล Malaysia န့ၣ် လီၤတံၢ်လီၤဆဲးလီၤ တဲဝဲဒၣ် တၢ်အိၣ်ဖှိၣ်ဝဲအံၤန့ၣ် ဘၣ်တၢ်ကွဲမုာ် ဘၣ်ဆၣ်သးတဟဲဘၣ်, တဟဲဘၣ်လၢမနုၤဂ့ၢ်မနုၤကျိၤလဲၣ်, Malaysia တပာ်ဖျါထီၣ်ဘၣ်. အဝဲန့ၣ်န့ၣ် နအီၣ်ဘၣ်လီၤ. အခီပညီန့ၣ် သးဖိဟဲဒိၣ်ထီၣ်တၢ်လံ, မ့ၢ်တဲလၢတၢ်ကတိၤမုၢ်ဆ့ၣ်မုၢ်ဂီၤန့ၣ်, ကဲ မ့မ့ၢ်ကဒီးလၢ Philippines ဒီးန့ၣ် အဝဲတဲဝဲဒၣ်လၢ ထံဂုၤကီၢ်ဂၤ ဝဲၤကျိၤခိၣ်န့ၣ် တဟဲအိၣ်ဖှိၣ်စ့ၢ်ကီးဘၣ်. တဆှၢဃီၤပှၤဟဲအိၣ်ဖှိၣ်စ့ၢ်ကီးဘၣ်, ဒီးတတဲဖျါစ့ၢ်ကီးဝဲဒၣ်အဂ့ၢ်အကျိၤဘၣ်, လၢမနုၤအဃိသတးလဲၣ်, လၢ Philippines တဟဲအိၣ်ဖှိၣ်ဖဲဘီကီးတဘျီအံၤဘၣ်န့ၣ်, ကဲ အဝဲန့ၣ်ကီၢ်ခံဘ့ၣ်လံ, ကဲ ပကလဲၤကွၢ်ကဒါလၢ Indonesia ဒီး မ့မ့ၢ်လၢ Indonesia န့ၣ် အဝဲကကဲဝဲဒၣ် ASEAN အပှၤပၢၤလီၢ်ဆ့ၣ်နီၤ ခဲမဟိတနံၣ် 2023 အဝဲဒၣ် ခီနီၤ တဲဝဲဒၣ် กระทรวงการต่างประเทศของอินโดนีเซีย ประธานอาเซียนปี 2566 และเวียดนาม Indonesia နီၤ ဒ်အဝဲကကဲဝဲဒၣ် ASEAN ပှၤပၢၤလီၢ်ဆ့ၣ်နီၤ ခဲမဟိတနံၣ် ဒီး Vietnam န့ၣ် ကီၢ်ခံဘ့ၣ်န့ၣ် စံးဝဲဒၣ်ဒ်အံၤ, တဲဝဲဒၣ်လၢသးပဒိၣ်ပပှၢ်လၢအဒိၣ်အထီသ့ၣ်တဖၣ်န့ၣ် စူးပံးပူး, စူးပံးပူး ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ် ခီဖျိလၢ Vietnam အပဒိၣ်ဖးဒိၣ် လဲၤအိၣ်သကိးဝဲဒၣ် Indonesia အဃိသတးဒီးန့ၣ် အသုဝဲသ့ၣ်တဖၣ် ဟဲအိၣ်ဖှိၣ်တချုးဘၣ်, ကဘၣ်တူၢ်လိာ်ဝဲဒၣ် Vietnam အပဒိၣ်လၢဟဲဟးလၢအသုဝဲသ့ၣ်တဖၣ်အကီၢ်န့ၣ်လီၤ. ကဲ အဝဲန့ၣ်လၢ Indonesia တကပၤ ပာ်ဖျါထီၣ်ဝဲဒၣ်ဒ်န့ၣ်တချုးဘၣ်, သးဝဲသးအိၣ်ဒီးတၢ်ဖံးတၢ်မၤ, ဒ်သိးဒီးယတဲန့ၣ် Vietnam အလဲၤဝဲဒၣ်န့ၣ် ပျၢ်လီၤအပဒိၣ်ဖိဆံးတဂၤလီၤ, ဟဲအိၣ်ဖှိၣ်ဖဲဘီကီးန့ၣ် အပဒိၣ်ဖိဆံးလီၤ. အပဒိၣ်ဖးဒိၣ်ဃီန့ၣ် လဲၤလၢ Indonesia, လဲၤလၢ Indonesia အဃိသတးဒီး Indonesia တဲဝဲဒၣ် ပဟဲတချုးဘၣ်, ပဘၣ်တူၢ်လိာ် Vietnam အပဒိၣ်လၢလဲၤအိၣ်သကိးပှၤန့ၣ်လီၤ. ကဲ ကီၢ်သၢဘ့ၣ်တဘ့ၣ်လံ, Malaysia ဝံၤလံ, Philippines ဝံၤလံ, Indonesia ဝံၤလံ, ကဲ လဲၤကဒါက့ၤလၢ Singapore, Singapore န့ၣ် အဝဲဒၣ်တဆှၢဃီၤအပှၤဟဲအိၣ်ဖှိၣ်စ့ၢ်ကီးဘၣ်, ယိၤကွဲးဝဲဒၣ်ဒ်အံၤ, กระทรวงการต่างประเทศของสิงคโปร์ไม่ได้ตอบสนองต่อคำร้องขอความคิดเห็น Singapore န့ၣ် အဝဲဒၣ်တပာ်ဖျါထီၣ်အတၢ်ထံၣ်နီတမံၤဘၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ်လီၤ. အခီပညီန့ၣ် တၢ်လၢပှၤတပာ်ဖျါထီၣ်တၢ်ထံၣ်နီတမံၤဘၣ်န့ၣ် မၤသးဒ်သိးဒီး တၢ်လၢတၢ်တဘၣ်ပှၤသးဘၣ်န့ၣ် နလဲၤကးပှၤတတဲဆၢဘၣ်, ဟ့ၣ်တၢ်ဒိဝဲ, အဝဲဒၣ် မနၤချုးပှဲၤထံၣ်လဲၣ်, လၢပှၤတနီၤနီၤအဂီၢ်န့ၣ်ဒီး အခီပညီ ကကဲထီၣ်ဝဲဒၣ်တၢ်လီၤနံၤမး, ဘၣ်ဆၣ်သနာ်က့လၢပှၤတနီၤနီၤအဂီၢ်န့ၣ် တမ့ၢ်တၢ်လီၤနံၤဘၣ်. အဃိနလဲၤကးကန့ၣ်န့ၣ် တၢ်မ့ၢ်တဘၣ်သးဘၣ်န့ၣ် အဝဲတတဲဆၢနၤဘၣ်. မ့ၢ်တုၤလၢတတဲဆၢနၤဘၣ်လီၤန့ၣ် နအီၣ်ဘၣ်လီၤ. အဃိသတးဒီးန့ၣ် Singapore န့ၣ် ပှၤသံကွၢ်ဘၣ်ဃးဒီးတၢ်ဂ့ၢ်တခါအံၤ အဝဲဒၣ်တတဲဆၢဝဲဒၣ်ဘၣ်န့ၣ်လီၤ. အဃိသတးဒီးန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ်ဒ်အံၤ, แต่อย่างไรก็ตาม แหล่งข่าวทางการทูตรายหนึ่งที่ปฏิเสธที่จะระบุชื่อ ได้อ่านสิ่งที่พวกเขากล่าวว่าเป็นจดหมายที่ลงนามโดยรัฐมนตรีต่างประเทศของสิงคโปร์ถึงเจ้าภาพให้รอยเตอร์ฟัง ซึ่งคัดค้านการประชุม เนื่องจากอาเซียนตกลงที่จะกีดกันรัฐบาลทหารออกจากการประชุมลักษณะดังกล่าว ทั้งนี้รอยเตอร์ไม่สามารถตรวจสอบเนื้อหาของจดหมายได้ အဝဲပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်ပှၤဟ့ၣ်တၢ်ကစီၣ်တဂၤလၢတပာ်ဖျါထီၣ်အမံၤဘၣ်, အဝဲတဲဝဲဒၣ်ဒ်အံၤ, အဝဲပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ် Singapore အပဒိၣ်န့ၣ် တဲဖျါထီၣ်ဝဲဒၣ်ဘၣ်ဃးဒီး တၢ်အိၣ်ဖှိၣ်လၢ ယိၤကဲဝဲဒၣ်ပှၤပၢၤလီၢ်ဆ့ၣ်နီၤ, တူၢ်လိာ်ဝဲဒၣ်ပယီၤ, တူၢ်လိာ်ဝဲဒၣ် Lao Vietnam, ဝံသးစူၤ Lao Vietnam ဒီး Cambodia သ့ၣ်တဖၣ်တၢ်အိၣ်ဖှိၣ်တဘျီအံၤန့ၣ် အဝဲဒၣ် คัดค้านการประชุม တဲဝဲ, Singapore န့ၣ် တြီဝဲဒၣ်တၢ်အိၣ်ဖှိၣ်တဘျီညါအံၤ, ခီပညီန့ၣ် အဲၣ်ဒိးတဲဝဲဒၣ်လၢ တထံၣ်ဃုာ်ဝဲဒၣ်ဘၣ် လၢကအိၣ်ဒီးတၢ်အိၣ်ဖှိၣ်တဘျီညါအံၤ, အဝဲန့ၣ်ရှဲရှဲကီးဖိလီၤ. ဘၣ်မနုၤအဃိသတးလဲၣ် တဲဝဲဒၣ် ပဝဲဒၣ် ASEAN အကီၢ်န့ၣ် ပအိၣ်ဒီးတၢ်ဆၢတဲာ်လၢညါလံဒီး လၢပတဟ့ၣ်အခွဲးလၢပယီၤသ့ၣ်တဖၣ်အံၤန့ၣ် ကဘၣ်ဟဲအိၣ်ဖှိၣ်နီတခီၣ်နီတဘျီဘၣ်. ပတဟ့ၣ်အခွဲးဘၣ်. အဃိသတးန့ၣ် တၢ်အိၣ်ဖှိၣ်အဝီဝဲအံၤန့ၣ် Singapore တြီဝဲဒၣ်တဲာ်တဲာ်ဒူဒူန့ၣ်လီၤ. ရှဲလီၤအဝဲန့ၣ် ရှဲလံ, clear လံ မ့မ့ၢ်ကန့ၣ်န့ၣ်, အဃိသတးဒီးန့ၣ် လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤလၢယိၤကျိာ်, การประชุมใดๆ ก็ตามที่จัดขึ้นภายใต้อาเซียน ทั้งที่เป็นทางการและไม่เป็นทางการ ไม่ควรหันเหอออกจากการตัดสินใจนี้ จดหมายระบุตามการระบุของแหล่งข่าว လၢအကတၢၢ်န့ၣ် တဲဝဲဒၣ် တၢ်အိၣ်ဖှိၣ် တမံၤလၢ်လၢ်မ့ၢ်ဂ့ၤ, တမံၤလၢ်လၢ်မ့ၢ်ဂ့ၤ, လၢအဘၣ်ထွဲဘၣ်ဃးလိာ်သးဒီး ASEAN, အခီပညီန့ၣ် ကအိၣ်ဖှိၣ်အဝဲဒၣ် ASEAN ကီၢ်ကိးဘ့ၣ်ဒဲးမ့ၢ်ဂ့ၤ, တကီၢ်ကိးဘ့ၣ်ဒဲးမးမ့ၢ်ဂ့ၤ, တဲဝဲဒၣ် တၢ်အိၣ်ဖှိၣ်တဘျီလၢ်လၢ်န့ၣ် တကြၢးဘၣ်လၢ ပကဘၣ်သးပ့ၤနီၣ်ကွံာ် အာစံယံအတၢ်ပာ်သး လၢပတဟ့ၣ်ဝဲဒၣ်ပယီၤအခွဲးအယာ်လၢကနုာ်လီၤတၢ်အိၣ်ဖှိၣ်ဘၣ်. သးပ့ၤနီၣ်တဂ့ၤနီၤ တဲဝဲတၢ်တထံၣ်အံၤန့ၣ်, သုအိၣ်ဖှိၣ်ကီၢ်ယဲၢ်ဘ့ၣ်မ့ၢ်ဂ့ၤ, ကီၢ်လွံၢ်ဘ့ၣ်မ့ၢ်ဂ့ၤ, တၢ်ဂ့ၢ်တခါအံၤ သုဘၣ်တိၢ်နီၣ်အီၤ တဲဝဲဒၣ်ဒ်န့ၣ်. အခီပညီန့ၣ်ဒုး ပမ့ၢ်တဲတၢ်ကတိၤလၢာ်လၢာ်န့ၣ်, နကအိၣ်ဖှိၣ်အဘျီလၢအဆံမ့ၢ်ဂ့ၤ, လၢအကယၤမ့ၢ်ဂ့ၤ, နကအိၣ်ဖှိၣ်ကီၢ်ပှဲၤဘ့ၣ်လဲၣ်မ့ၢ်ဂ့ၤ, တၢ်ကွဲပယီၤန့ၣ် မ့ၢ်တၢ်လၢဘၣ်တၢ်တြီအီၤန့ၣ်လီၤ. အဃိသတးဒီး ဘၣ်တၢ်ကွဲဝဲဒၣ်ပယီၤဟဲအိၣ်ဖှိၣ်ဖဲယိၤကီၢ်ပူၤဒီး, အဃိသတးန့ၣ် အဝဲန့ၣ် မၤမၤသးဒ်သိးဒီး ကဲဝဲဒၣ်တၢ်မၤကမၣ်ဝဲဒၣ် အာစံယံ အတၢ်အၢၣ်လီၤသကိး, အတၢ် ခီပညီန့ၣ် မ့ၢ်တုၤလၢနမၤကန့ၣ်ဘျီန့ၣ် အာစံယံအတၢ်ဆီၣ်သနံးပယီၤန့ၣ် ကဲထီၣ်ပာ်ထီတသ့ဘၣ်န့ၣ်လီၤ. အခီပညီန့ၣ် မၤသးဒ်သိးဒီးနထံၣ်ဃုာ်ဒီးပယီၤလီၤ. နကွဲမုာ်အသုဝဲသ့ၣ်တဖၣ်လၢတၢ်အိၣ်ဖှိၣ်န့ၣ် အဝဲန့ၣ် စ့ၣ်ကပူၤ ပာ်ဖျါထီၣ်ဝဲဒၣ်တၢ်ထံၣ်နီၤ. အဃိသတးဒီးအဝဲန့ၣ် တၢ်ကစီၣ်န့ၣ်ကွဲးဝဲဒၣ်ကတၢၢ်ဖဲန့ၣ်လီၤ. မဟါန့ၣ် ဝံသးစူၤယတဲပၠးဝံၤဒီပုၢ်ဒီဝဲၢ်တဖၣ်တကတၢၢ်ဘၣ်. ယဟဲမၤကတၢၢ်န့ၢ်က့ၤ ပှၤကွၢ်တၢ်ကစီၣ်သ့ၣ်တဖၣ် လၢတဂီၤညါအံၤဒ်အံၤန့ၣ်လီၤ. ရှဲထီၣ်ဖးဒိၣ်ညါ လီၤလဲခွးလီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် အာစံယံကီၢ်အဘ့ၣ် 10 အတၢ်ထံၣ်တလီၤပလိာ်လိာ်သးဘၣ်, အဲၣ်ဘၣ်ပယီၤအိၣ်ဖးဖီ, သးဟ့ပယီၤအိၣ်ဖးဖီ, ပကမၤက့ၤဒ်လဲၣ်. လၢကီၢ်စၢဖှိၣ်အမဲာ်ညါ, လၢကီၢ်လၤတၢ် ကီၢ်လၤဝါ ကီၢ်မုၢ်နုာ် ကီၢ်မုၢ်ထီၣ် ကီၢ်မတၤဒ်လဲၣ်, ယိၤဒီးပယီၤထံၣ်ဖှိၣ်လိာ်သး ကီၢ်လွံၢ်ဘ့ၣ်ယဲၢ်ဘ့ၣ်မၤသးဒ်အံၤတလီၤအဲၣ်ဘၣ်. ယိၤတဲဝဲဒၣ် ไม่น่ารักเลย အဃိသတးဒီးအဝဲအံၤန့ၣ် ထံဂုၤကီၢ်ဂၤမ့ၢ်ဆီၣ်သနံးဘၣ်ဖုးကီၢ်ယဲၢ်ဘ့ၣ်အံၤလၢမုၢ်ကျိၤဝဲၤကွာ် ကဘၣ်ကိးပသူယတဲနၤ. လီၤဆီဒၣ်တၢ်ဒ်သိးဒီးအမဲရကၤပထံၣ်ဘၣ်လံ, Joe Biden အဝဲလဲၤအိၣ်ဖှိၣ်ဖဲလဲၣ်, Vietnam အဝဲဒၣ်လဲၤ, Singapore အဝဲဒၣ်လဲၤ, ယိၤကီၢ်ဝဲတဟဲဘၣ်နထံၣ်ဧါ, ဖျါခြၢကလာ်လံ. နမၤသးတလီၤအဲၣ်ဘၣ်အဃိန့ၣ် ပှၤတဘၣ်သးရ့နၤဘၣ်. ပျၢ်လီၤဝဲဒၣ်အပဒိၣ်တဂၤ, ပျၢ်လီၤဝဲဒၣ်ပဒိၣ်လီၤ အကစၢ်တဟဲဘၣ် နထံၣ်ဧါန့ၣ် တၢ်ဝဲန့ၣ်ဖျါထီၣ်ခြၢကလာ်လံ. အဃိသတးဒီးန့ၣ် ယဆိကမိၣ်သးယိၤနာ်က့အကစၢ်တယာ်လိာ်သးတဘၣ်ဘၣ်, တမ့ၢ်လၢပအိၣ်ယိၤကီၢ်ကွၢ်ယိၤတမုာ်ဘၣ်နီၤ, အခီပညီန့ၣ်ဒီး တၢ်လၢအကြၢး တၢ်လၢအဘၣ်ဒီး အခီပညီ ကြၢးဘၣ်လၢပဲာ်ထံနီၤဖး ကြၢးဘၣ်လၢတယာ်ဝဲဒၣ်ဘၣ်က့ၤ. တၢ်ကစီၣ်ဝဲအံၤန့ၣ်ဒီး ယဆိကမိၣ်သးလၢအကတၢၢ်က့ၤဝဲဒၣ်ထဲထဲအံၤလီၤ. ဘၣ်ဃးလိာ်သးဒီးတၢ်အိၣ်ဖှိၣ်သကိး ဖဲဘီကီးကဲထီၣ်အသးန့ၣ်လီၤ. ဒုးသ့ၣ်ညါ ပှၤကွၢ်တၢ်ကစီၣ်သ့ၣ်တဖၣ်လၢတဂီၤညါအံၤ ထဲထဲအံၤလီၤ. တၢ်ဘျုး.